ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါယူၤထီၣ် 7 သီနီၤ, 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤအံၤ ကတဲယွၤတၢ်ကစီၣ် အခိၣ်တီအိၣ်ဝဲသၢထံၣ်နီၤ, တၢထံၣ်န့ၣ်မ့ၢ်သုးက့တၢနီၤ, ဘံလ့နၤ တၢ်ခးသံဝဲဒၣ် ပၢၤကီၢ်သုးသရၣ်တဂၤဒီးနီၤ, ဒူသထူၣ်တၢ်ထုးဝဲဒၣ်ဒုၣ်ဒါ အကါဟးဂီၤတခိၣ် တၢ်ကစီၣ်ပာ်ဖျါတခါနီၤ. လၢသုးက့လွံၢ်န့ၣ်နီၤ, ယ့ၤဖၠူၤမ့ၢ်ဝဲဒၣ်လၢ ခီၣ်ချ့သုးရ့ၣ် ခမရ 418 အသုးကလၢၤန့ၣ် ပဝဲဒၣ် KTLA နီၤ သုးပာ်ဖှိၣ်သ့ၣ်တဖၣ်နုာ်လီၤခးဝဲဒၣ်ဒုၣ်ဒါန့ၣ်သံတဂၤ တၢ်ကစီၣ်ပာ်ဖျါတခါနီၤ. ဒီးသၢခါတခါန့ၣ်မ့ၢ်လၢပှၤလီၢ်အိၣ်ကမှံဖိအိၣ်ဝဲဖဲရၤမတံဝ့ၢ်နီၤ, တဖၣ်န့ၣ် တၢ်ကသူၣ်ထီၣ်န့ၢ်ဝဲအီၤဒဲ 300 ဖျၢၣ်နီၤ တၢ်ကစီၣ်ပာ်ဖျါနီၤ. တၢ်ဒုးကစီၣ်န့ၣ် လၢဝဲဒၣ်ကီၢ်သူလ့ၤဖဲပရၤလီၢ်တထံၣ်ဘၣ် ထံၣ်ဘၣ်လၢ တၢ်ကစီၣ်ဝဲန့ၣ် တဲပၠးမိၢ်သရၣ်သမါန့ၣ်လီၤနီၤ. တၢ်ဒုးကစီၣ်န့ၣ် အိၣ်လၢရခၢၣ်ကီၢ်စဲၣ်နီၤ. တဲဝဲဒၣ်တလၢၤကီၢ်စဲၣ် ဖဲဘံလ့ကီၢ်ဆၣ်မးနီၤ ဖဲတီၤစိသဝီအဂီၤထံး ဖဲမဟါလါယူၤ မဟါလီၤ 6 နၣ်ရံၣ်အဆၢကတီၢ်ခါနီၤ, ဒုၣ်ဒါစုဒုၣ်စုတီၤဖီလာ်မ့ၢ်လၢသုးပၢၤကီၢ်သရၣ်တဂၤနီၤ, တၢ်ဘၣ်ခး တၢ်ခးသံအီၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲအဝဲဒၣ် ယိၤဒလ့ကိနီၤ, ယိၤဒလ့တၢ်လူၢ် ယိၤဒလ့ကိသဝီမးနီၤ, အိၣ်ဝဲဒၣ်ဖဲတဝီန့ၣ်နီၤ, ဒုၣ်ဒါ ယဲသရၣ်တဂၤအံၤမးနီၤ, ပၢၤကီၢ်သရၣ်တဂၤန့ၣ် အိၣ်ဝဲလၢတီၤစိနီၤ, အိၣ်လၢယိၤဒလ့ကိသဝီ ဟဲက့ၤဝဲလၢတီၤစိအယဲစခါမးနီၤ, လၢအတၢ်လီၢ်အသုးကလၢၤပူၤန့ၣ်နီၤ, ဟဲက့ၤဒိးဝဲဒၣ်စဲးကဲးတဂၤလီၤနီၤ, ဟဲက့ၤဒိးစဲးကဲးတဂၤန့ၣ်အဃိန့ၣ် တၢ်ကၢ်တဂၤန့ၣ် အမံၤ ယဲတၢ်ကၢ်ကံတဂၤမံၤဝဲဒၣ်လၢတ့ၢ်လှၣ်နီၤ, ဒီးတၢ်နုာ်လီၤခးလၢပှၤတသ့ၣ်ညါဝဲလၢ တၢ်ဖီၣ်စုကဝဲၤဖဲလဲၣ် တၢ်သ့ၣ်ညါ ပှၤနုာ်လီၤခးန့ၣ် သ့ၣ်ညါဘၣ်န့ၣ်လီၤနီၤ. သုးသရၣ်တဂၤအံၤန့ၣ် တၢ်နုာ်လီၤ အဝဲဒၣ်ဟဲက့ၤဝဲလၢစဲးကဲးနီၤ, ဟဲက့ၤလၢစဲးကဲးတီၤန့ၣ် ပှၤဟဲပိာ်ထွဲခံမးနီၤ, ပှၤဟဲပိာ်ထွဲက့ၤလၢပူၤထိးတံၢ်န့ၣ် တၢ်ခးဆီၣ်တံၢ်အီၤန့ၣ်နီၤ, တၢ်ခးန့ၣ်အိၣ်ဝဲဒၣ်ဃုထံၣ်နီၤ, ဃုထံၣ်ဘျီန့ၣ် အဝဲဒၣ်သုးသရၣ်တဂၤန့ၣ် ပၢၤကီၢ်သုးသရၣ်တဂၤန့ၣ် သံဂၤမဲာ်ဝဲတဘျီဃီန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်နုာ်လီၤခးသံဝဲဒၣ်သုးသရၣ်တဂၤအံၤန့ၣ် အမံၤလၢ အဝဲဒၣ်တ့ၢ်လှၣ်နီၤ, အမံၤလၢတ့ၢ်လှၣ်နီၤ, တၢ်ဘၣ်ဝဲဒၣ်ဖဲအသးနါပှၢ်နီၤ ဒီးအခိၣ်, တၢ်ဘၣ်သးနါပှၢ်ဘၣ်ခိၣ်ဒီးဃုထံၣ်လီၤဒီး နဘၣ်သံအဝဲဒၣ်ဂၤမဲာ်တဘျီဃီလီၤနီၤ. တၢ်ခးဝဲဒၣ်ဒုၣ်ဒါသုးမီၤစိရိၤဝဲအံၤန့ၣ် အဝဲဒၣ်တၢ်ခးဝံၤတဘျီန့ၣ် ဒုၣ်ဒါသုးမီၤစိရိၤအသုးသ့ၣ်တဖၣ်န့ၣ်ဘျီ ခးဟဲကးတံၢ်ဝဲကျဲဒီး ဟဲသမံသမိးဝဲဒၣ်အိၣ်ဝဲဒၣ်န့ၣ်နီၤ, ပှၤလၢသုးသရၣ်လၢသံတဂၤဃီဒီး ဆှၢဝဲလၢဘံန့ၣ်တၢ်ဆါဟံၣ်အိၣ်န့ၣ်လီၤနီၤ. သုးသရၣ်တဂၤအံၤ တၢ်ခးရှဲလဲမၤပျီဝဲဝံၤတဘျီန့ၣ်နီၤ, မ့ၢ်ဝဲဒၣ်တၢ်ပၢဆှၢကရူၢ်ကရၢတပၤန့ၣ် တထုးထီၣ်ရၤလီၤတၢ်ကစီၣ်နီတမံၤဒံးနီၤ, မ့ၢ်တၢ်ပၢဆှၢကရူၢ်ဖဲလဲၣ်တဖုန့ၣ် တပာ်ဖျါနီတမံၤဒံးဘၣ်နီၤ. ပှၤမၤနီၣ်မၤဃါဝဲဒၣ်ဖဲသုးက့တၢလီၢ်ကဝီၤဘၣ်ဃး ဒုၣ်ဒါသုးမီၤစိရိၤလၢတၢ်မၤရှဲလဲမၤပျီလၢဒုၣ်ဒါသုးမီၤစိရိၤအပှၤသ့ၣ်တဖၣ်မးနီၤ, ဖဲဘံလ့ကီၢ်ဆၣ်ကိပူၤနီၤ, တၢ်မၤသံဝဲဒၣ်ဒုၣ်ဒါသုးမီၤစိရိၤအပၢပြးခိၣ်နၢ်နီၤ, ဃုာ်ဒီးဝဲဒၣ် ပၢၤကီၢ်သုးသ့ၣ်တဖၣ်နီၤ, ဒီး ပြည်သူ့စစ် သ့ၣ်တဖၣ်န့ၣ် ခဲဒီးလၢပှၤဟ့ၣ်ဝဲတၢ်ကစီၣ်မးနီၤ, ဒုၣ်ဒါသုးမီၤစိရိၤအတၢ်မဲာ်ချံသ့ၣ်တဖၣ်န့ၣ် ခဲလၢာ်န့ၣ် အိၣ်ဝဲဒၣ်ပှၤ 12 ဂၤန့ၣ် ပှၤရှဲလဲမၤပျီဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပမ့ၢ်လၢသုးက့တၢလီၢ်ကဝီၤ ဘံလ့ကီၢ်ဆၣ်ပူၤနီၤ, တၢ်မၤရှဲလဲမၤပျီဝဲဒုၣ်ဒါသုးမီၤစိရိၤအပှၤသ့ၣ်တဖၣ်မးနီၤ, ပှၤတဲလံဘၣ်ဃးလၢသဝီသူၣ်က့သးပှၢ်န့ၣ် မ့ၢ်ဟးထီၣ်ကွံာ်နီၤ, မ့ၢ်ဟးကွံာ်န့ၣ် ပှၤကရှဲလဲမၤပျီလီၤနီၤ. အဝဲသ့ၣ်တဖၣ်န့ၣ် ဟးထီၣ်က့ၤမး တနီၤနီၤက့ၤဒီး တၢ်နုာ်ပှၤကျဲမ့ၢ်နဟးထီၣ်က့ၤသ့က့ၤဘၣ်နီၤ, နကဘၣ်မၤကန့ၣ်နီၤ, ကွၢ်လၢ တၢ်ဘူၣ်ဒီးတၢ်ဝံၤမးနီၤ မၤတဲတသ့လၢၤဘၣ်နီၤ. ဒီးယကစးတဲဘၣ်ဒီးလၢ သုးက့တၢက့နီၤ တခါန့ၣ် တၢ်နုာ်ထုးဝဲဒၣ်ဒုၣ်ဒါသုးမီၤစိရိၤအကါနီၤ. အခါန့ၣ်မ့ၢ်လၢသထူၣ်နီၤ, သထူၣ်ကီၢ်ဆၣ်နီၤ တၢ်ပၢၢ်ဆၢသုးကရူၢ်ခိးထုးပယီၤသုးသိလ့ၣ်လၢကျဲ သိလ့ၣ်ဟးဂီၤတခိၣ်နီၤ တၢ်ကစီၣ်ပာ်ဖျါ လၢ KNU ကညီဒီကလုာ်စၢဖှိၣ်ကရၢနီၤ ဒူသထူၣ်ကီၢ်ရ့ၣ် သုးက့တၢဒူသထူၣ်ကီၢ်ဆၣ်အပူၤနီၤ ဖဲမဟါလါယူၤ ဖဲမဟါတနံၤနီၤ ဖဲလါယူၤ 6 သီ မုၢ်နၤခီ 9 နၣ်ရံၣ်အဆၢကတီၢ်န့ၣ် တၢ်ပၢၢ်ဆၢသုးကရူၢ် အိၣ်ခိးထုးဝဲဒၣ်ဒုၣ်ဒါသုးမီၤစိရိၤအသိလ့ၣ်လၢတၢ်ပၢၢ်ဆၢအဃိဒီး သိလ့ၣ်ဟးဂီၤဝဲဒၣ်တခိၣ်အဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ပယီၤသုးအသိလ့ၣ်အံၤန့ၣ် အိၣ်ဟဲထီၣ်ဝဲဒၣ်လၢကၠဲၣ်ထိၣ်တကပၤဒီးနီၤ ဖဲအဟဲတုၤလၢ ဟဲတုၤတလၢထီၣ်ဝဲဒၣ်တပျဲကျိတိၤနီၤ, ဒီးဖဲဘိးခါကွံာ်သဝီဃၢၤအခါန့ၣ်နီၤ, တၢ်ဘၣ်ခိးထုးအီၤဝဲသ့ၣ်သိလ့ၣ်အဂ့ၢ်န့ၣ် လီၢ်ကဝီၤကမျၢၢ် လၢတအဲၣ်ဒိးပာ်ဖျါမံၤတဂၤစံးဝဲဒ်အံၤန့ၣ်လီၤနီၤ. အဝဲစံးဝဲလၢဖဲမဟါလၢ ဘိးခါကွံာ်နီၤ ဘိးခါကွံာ် အဝဲသ့ၣ်ပယီၤသုးဟဲထီၣ်န့ၣ်နီၤ ဘၣ်ခိးထုးအီၤလၢ အသိလ့ၣ်ဟးဂီၤဝဲတခိၣ်နီၤ. မ့မ့ၢ်လၢတၢ်သံတၢ်ဘၣ်ဒိဘၣ်ထံးတခီန့ၣ် ပှၤဃုသ့ၣ်ညါဘၣ်အဖၢမုၢ်ဒံးလီၤ. အဂ့ၢ်န့ၣ် စံးဘၣ်ဝဲ KIC တၢ်ကစီၣ်ဖဲတနံၤညါအံၤန့ၣ်လီၤနီၤ. ဘိးခါကွံာ်သဝီတၢ်လီၢ်လၢတၢ်အိၣ်ခိးထုးပယီၤသုးသိလ့ၣ်ကဲထီၣ်အသးအလီၢ်ခံန့ၣ်နီၤ, အိၣ်ဘူးဝဲဒၣ်ဒီးတီကလ့တိၤ တပျဲကျိတိၤလၢအပူၤကွံာ် ဘၣ်တၢ်လဲၤမၤပိၢ်ဖးထီၣ်တ့ၢ်ဝဲအဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲဒ်အံၤန့ၣ်လီၤနီၤ. လၢန့ၣ်အမဲာ်ညါနီၤ တကီၢ်ခါအံၤဖဲတပျဲကျိတိၤဒီးနီၤ တီကလ့တိၤလၢအဟးဂီၤတ့ၢ်ဝဲအံၤနီၤ, တကီၢ်ခါအံၤသုးကီၣ်ကး က့ၤတ့ဂ့ၤထီၣ်က့ၤဝဲလံဒီးနီၤ, သိလ့ၣ်ဟးဂီၤ ဟးထီၣ်က့ၤလီၤန့ၢ်ဝဲလံဘၣ်ဆၣ်, မ့မ့ၢ်သိလ့ၣ်လၢအဖးဒိၣ်တဖၣ်န့ၣ်နီၤ, တၢ်တပျဲလ့ၣ်လိၤလ့ၣ်ထီၣ်ဝဲဒံးဘၣ်အဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. သုးထိၣ်ကီၢ်ဆၣ်အပူၤ စးထီၣ်ဖဲတပျဲကျိတိၤဒီးနီၤ, တီကလ့တိၤဟးဂီၤဝံၤလီၢ်ခံန့ၣ်နီၤ ပယီၤသုးဒီး တၢ်ပၢၢ်ဆၢသုးကရူၢ်အဘၢၣ်စၢၤဒုးယၤ တၢ်သဘံၣ်သဘုၣ်ကဲထီၣ်ဝဲဒၣ်တလီၢ်လီၢ်တုၤလၢခဲအံၤတစုအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ဒုးကစီၣ်လၢအထံၣ်ဘၣ်ထံၣ်ဘၣ်လၢတၢ်ထုးဝဲဒၣ်သုးမီၤစိရိၤအဝဲဒၣ် အကါနီၤ အတၢ်ကါဟးဂီၤဝဲတခိၣ်နီၤ ဖဲလီၢ်ကဝီၤဖဲသုးက့တၢလီၢ်ဖဲဘံန့ၣ်ကီၢ်ဆၣ်အပူၤနီၤ ဖဲအပူၤကွံာ်တိၤခံဘိန့ၣ်မးနီၤ, တိၤခံဘိလၢပှၤလဲၤဖီတဲဖးဒီးမ့ၣ်ပိၢ်န့ၣ်, ဒီးတိၤခံဘိန့ၣ် ခဲအံၤန့ၣ် အဝဲ ဒုၣ်ဒါသုးမီၤစိရိၤန့ၣ် တ့ဂ့ၤထီၣ်က့ၤဝဲလံန့ၣ်ဒီး ကါဖိသ့ၣ်တဖၣ်လဲၤန့ၢ်လံမးနီၤ. ဘၣ်ဆၣ်န့ၣ်လၢကါဖးဒိၣ်န့ၣ် ပှၤတပျဲလဲၤဝဲဒံးဘၣ်နီၤ. ဝဲန့ၣ်မ့ၢ်တၢ်ကစီၣ်ပာ်ဖျါန့ၣ် ပတဲပၠးဝဲမိၢ်သရၣ်သမါန့ၣ်လီၤနီၤ. ဒီးယကစးတဲပၠးဘၣ်ဒီးလၢ အဝဲသုးက့လွံၢ်နီၤ, တဲသုးက့လွံၢ်တၢ်ဝံၤ သုးက့လွံၢ်န့ၣ် ဖဲယ့ၤဖၠူၤကီၢ်ဆၣ်နီၤ ဒုၣ်ဒါသုးမီၤစိရိၤခီၣ်ချ့သုးရ့ၣ် ခမရ 418 အသုးရ့ၣ်န့ၣ်နီၤ, တၢ်လဲၤခးဒီး 40 မမ အဃိနီၤ ဒုၣ်ဒါသုးမီၤစိရိၤအပှၤသုးဖိသံဝဲတဂၤဒီးဘၣ်ဟးဂီၤဝဲဒၣ်တၢ်သူၣ်ထီၣ်တနီၤ တၢ်ကစီၣ်ပာ်ဖျါနီၤ, တနီသရံၣ်ကီၢ်ဒိၣ်နီၤ, ယ့ၤဖၠူၤကီၢ်ဆၣ်ဖဲဒုၣ်ဒါသုးမီၤစိရိၤခီၣ်ချ့သုးရ့ၣ် ခမရ 418 အသုးရ့ၣ်မးနီၤ အသုးကလၢၤန့ၣ် တၢ်လဲၤခးဒီး 40 မမနီၤ, ဒီး 79 နီၤ, တၢ်လဲၤခးအိၣ်ဝဲဒၣ်အဃိန့ၣ် ဒုၣ်ဒါသုးမီၤစိရိၤသံဝဲတဂၤဒီးဘၣ်ဟးဂီၤဒီး ဒုၣ်ဒါသုးမီၤစိရိၤတၢ်သူၣ်ထီၣ်သ့ၣ်တဖၣ်အိၣ်ဝဲဒၣ်န့ၣ်နီၤ, မ့ၢ်ဝဲလၢဒဝဲၢ် ကမျၢၢ် ဒဝဲၢ်ဒီကလုာ်သုးမုၢ်ဒိၣ်နီၤ, ဒဝဲၢ်ဒီကလုာ်သုးမုၢ်ဒိၣ်နီၤ, ဒဝဲၢ်ဒီကလုာ်သုးမုၢ်ဒိၣ် ပှၤတမီၢ်မူဒါစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲလါမ့ၤ 31 သီန့ၣ်နီၤ, တၢ်ပၢၢ်ဆၢကရူၢ်ကရၢသ့ၣ်တဖၣ်နီၤ, ဒီးသုးပာ်ဖှိၣ်သ့ၣ်တဖၣ်လဲၤနုာ်လီၤခးဝဲဒၣ် လဲၤနုာ်လီၤဝဲဒၣ်ဖဲ ပြည်ထောင်စုကျဲမုၢ်ဖးဒိၣ်မးနီၤ, ဖဲဃိးကျဲမုၢ်န့ၣ်နီၤ, လဲၤဟံးန့ၢ်ဝဲတၢ်ဘံၣ်တၢ်ဘၢဆၢကတီၢ်ခါန့ၣ် ဒုၣ်ဒါသုးမီၤစိရိၤ အဝဲဒၣ်သ့ၣ်တဖၣ်မ့ၢ်လၢ ခီၣ်ချ့သုးရ့ၣ် 418 အသုးရ့ၣ်ကိးပူၤန့ၣ် ခးကၠိဃီၤဘၣ်ဒီးကျိဖးဒိၣ်အိၣ်ဝဲဒီးသ့ၣ်ညါဘၣ်န့ၣ်လီၤနီၤ. ကန့ၣ်အသိးန့ၣ် တၢ်ပၢၢ်ဆၢကရူၢ်ကရၢတပၤန့ၣ် ဖဲဂီၤခီ 7 နၣ်ရံၣ်မံးနံး 30 ဆၢကတီၢ် မ့ၢ်လၢအခီၣ်ချ့သုးရ့ၣ်တၢ်လီၢ်တတီၤန့ၣ် ပှၤန့ၣ်နုာ်လီၤခးဝဲဒၣ် 40 မမ လွံၢ်ဖျၢၣ်နီၤ, ဒီးကျိဖိသ့ၣ်တဖၣ်န့ၣ် တၢ်ခးစ့ၢ်ကီးန့ၣ်လီၤနီၤ. တၢ်လဲၤခးဒုၣ်ဒါသုးမီၤစိရိၤအသုးကလၢၤန့ၣ်နီၤ, တၢ်ဘၣ်ဟးဂီၤဃုာ်ဝဲဒၣ်ဒီး အတၢ်သူၣ်ထီၣ်တနီၤနီၤ, ခီပညီဘၣ်ရဲၣ်သ့ၣ်တဖၣ်န့ၣ်နီၤ, တၢ်ဟးဂီၤဖဲန့ၣ်တနီၤဒီး ဒုၣ်ဒါသုးမီၤစိရိၤပှၤသုးဖိန့ၣ်သံဝဲဒၣ် တဂၤဒီးဘၣ်ဒိဝဲဒၣ်သၢဂၤ နးနးကျဲအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ် မ့ၢ်ဝဲဒၣ်လၢ DNLA မးနီၤ, ဒဝဲၢ်ဝဲဒၣ်ဒီကလုာ် တၢ်ထူၣ်ဖျဲးသုးမုၢ်ဒိၣ်မးနီၤ, ပာ်ဖှိၣ်မၤသကိးဃုာ်ဝဲဒၣ်ဒီး KTLA နီၤ, ကီၢ်သူလ့ၤသုးမုၢ်ဒိၣ်ဒီး ရွှေပြည်လုံးကမျၢၢ်တၢ်ဒီသဒၢသုးမုၢ်ဒိၣ် SBL နီၤ, သုးပာ်ဖှိၣ်သၢဖုန့ၣ် ပာ်ဖှိၣ်မၤသကိးဝဲဒၣ်ဒီးနီၤ ပဝဲဒၣ်သုးပာ်ဖှိၣ်တကပၤန့ၣ် တၢ်ဘၣ်ဒိဘၣ်ထံးတအိၣ်နီတဂၤ ဂုၤဝဲလီၢ်ခံန့ၣ်ဂ့ၤမးဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤသ့ၣ်တဖၣ်အံၤနီၤ, ပဝဲဒၣ်တၢ်ပၢၢ်ဆၢကရူၢ်ကရၢသ့ၣ်တဖၣ်န့ၣ် ပကမၤတၢ်ထီၣ်ဒုးလၢအဝဲသ့ၣ်ဖီခိၣ်န့ၣ် ကမၤဆူၣ်ထီၣ်ဝဲအဃိန့ၣ်နီၤ, ဒီးကမျၢၢ်ထံဖိကီၢ်ဖိသ့ၣ်အိၣ်ဖဲန့ၣ်သ့ၣ်တဖၣ်န့ၣ် ဘၣ်လၢသုးတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်ပလီၢ်ပဒီနီၤ. ကန့ၣ်အသိးန့ၣ် မ့ၢ်လဲၤမ့ၢ်က့ၤန့ၣ် အိၣ်ဒီးတၢ်ပလီၢ်တက့ၢ်န့ၣ်နီၤ, မ့ၢ်လၢဒဝဲၢ် ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ပှၤမၤမူဘၣ်ဒၣ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤ. မ့ၢ်သုးက့ 4 လီၢ်ကဝီၤတၢ်ဒုးကစီၣ်နီၤ, တၢ်ဒုးကစီၣ်လၢဒူၣ်ဒိၣ်မုၢ်ဒိၣ်ဘၣ်ဒီး အိၣ်လၢတၢ်လဲၤခးဝဲဒၣ်လၢသုးမီၤစိရိၤ တၢ်န့ၣ်တခိၣ်န့ၣ် တဲဝဲလၢ အလဲၤနုာ်လီၤသမံသမိးတၢ်လၢပျံၤဒီးသူၣ်ကျဲနီၤ, အနၢ်ဘၣ်ဃိးပျံၤသူၣ်ကျဲမုၢ်ဖးဒိၣ်နီၤ, ဖဲန့ၣ်ဆၢကတီၢ်ဒုးသုးမီၤစိရိၤန့ၣ် တၢ်ခးဆိဝဲနီၤ, ခးဆိဃီၤဒီးကျိဖးဒိၣ်ယၤန့ၣ်အဃိန့ၣ် ပှၤဂၤဝဲလီၤနုာ်လီၤလဲၤခးဆိကဒါဝဲလၢအသုးရ့ၣ်ကိးပူၤနီၤ, ဒုးသုးမီၤစိရိၤန့ၣ် တၢ်သံတဂၤနီၤ, ဘၣ်ဒိဒ်သၢဂၤနးနးကလဲာ်ဒီး ဘၣ်ဃးဒီးတၢ် အဝဲတၢ်သူၣ်ထီၣ်တနီၤနီၤ, တၢ်ကစီၣ်ပာ်ဖျါမ့ၢ်တၢ်ကစီၣ်လၢ အမုာ်န့ၣ်လီၤနီၤ. ဒီးယကစးတဲဒီးလၢဘၣ်ဃး ရၤမတံဝ့ၢ်နီၤ. တဲပှၤလီၢ်အိၣ်ဂ့ၤမှံဖိအိၣ်လၢရၤမတံနီၤ, သီခါဖၠၣ်ဒီးတၢ်ကိၢ်တၢ်ဃၢၤဖဲန့ၣ်တဖၣ်နီၤ, တၢ်ကသူၣ်ထီၣ်န့ၢ်ဝဲဒၣ် ဒဲ300ဖျၢၣ်နီၤ. ခီဖျိတၢ်ဒုးတၢ်ယၤအဃိနီၤ, ပှၤလီၢ်အိၣ်ဂ့ၤမှံဖိလၢအိၣ်ကီးတရံး သ့ၣ်ဃးလီၤတီၢ် ဒီးဝ့ၢ်ၡါသဝီတဖၣ်နီၤ, ဘၣ်ဟဲထီၣ်ဃ့ၢ်အိၣ်ကဒုအသးဆူရၤမတံဝ့ၢ် သီခါဖၠၣ်အပူၤဒီး သီခါဖၠၣ်အခိၣ်အဃၢၤသ့ၣ်တဖၣ် တၢ်ကသူၣ်ထီၣ်န့ၢ်ဝဲဒၣ်ဒဲ300ဖျၢၣ်အဂ့ၢ်န့ၣ် သ့ၣ်ညါဘၣ်လၢပှၤမၤစၢၤ ပှၤလီၢ်အိၣ်ဂ့ၤမှံဖိ အပှၤဘၣ်မူဘၣ်ဒါအအိၣ်န့ၣ်လီၤနီၤ. မ့ၢ်လၢတၢ်စူၤခါကတီၢ်တုၤဃီၤလံ ဒီး သီခါဖၠၣ်ကရၢၢ်ပူၤ ကၠိစ့ၢ်ကီး ဘၣ်တၢ်ကစးထီၣ်အိးထီၣ်ကဒါက့ၤလံအဃိ ပှၤလီၢ်အိၣ်ဂ့ၤမှံဖိဖဲန့ၣ်သ့ၣ်တဖၣ် ဒ်သိး ကအိၣ်ကဆိးဘၣ်လၢတၢ်သူၣ်ထီၣ်အပူၤအဂီၢ်ဒီး တၢ်ပာ်ပနီၣ်န့ၢ်ဝဲပှၤလီၢ်အိၣ်ဂ့ၤမှံဖိ တၢ်လီၢ်တၢ်ကျဲအပူၤအဂီၢ်န့ၣ် တၢ်ဒုးအိၣ်ထီၣ်ဝဲဒၣ် ဒဲ တၢ်ဒုးအိၣ်ထီၣ်န့ၢ်ဝဲဒၣ်ဒဲ300ဖျၢၣ်အံၤလီၤအဂ့ၢ်န့ၣ် ပှၤမၤစၢၤတၢ် ပှၤအိၣ်လၢဂ့ၤမှံဖိသရၣ်မုၣ်နီၢ်လါၡံစံးဝဲဒၣ်ဒ်န့ၣ်လီၤနီၤ. ခီဖျိလၢအဝဲသ့ၣ်ခါန့ၣ် အိၣ်ဝဲသီခါဖၠၣ်ကရၢၢ်ပူၤနီၤ, သီခါဖၠၣ်ကရၢၢ်ပူၤန့ၣ် အိၣ်ဒီးကၠိယ့နီၤ, တဘျီတခါတၢ်စူၤလံနီၤ, ဒီး အိၣ်ဝဲဖဲန့ၣ်ဒီးတသ့ဒီးယဘၣ်နီၤ, သီခါဖၠၣ်ပူၤခဲအံၤန့ၣ် ကဒုးလၢဝဲနုာ်ပူၤဒီးန့ၣ် အိၣ်လၢသီခါဖၠၣ်ပူၤခဲလၢာ်ဒီးတသ့ဘၣ်ယါန့ၣ်အဃိန့ၣ် တၢ်မၤစၢၤကရူၢ်ဖဲန့ၣ် ဃူလိာ်အသးဒီးတ့ထီၣ်န့ၢ်ဝဲဒၣ် အဒဲန့ၣ်အဖျၢၣ်300မးနီၤ. တၢ်မၤတဲပီၣ်တဲပီသကိးဝဲဒၣ်ဒီး Peace Council နီၤ, လၢ PC တပၤမးနီၤ, ပာ်ဖှိၣ်မၤသကိးဝဲဒၣ်ဒီး ကတ့န့ၢ်ဝဲဒဲဖျၢၣ်300နီၤ. ဒီးပှၤနီၣ်ဂံၢ်နီၣ်ဒွးန့ၣ် အိၣ်ဖဲန့ၣ်ဒၣ် အအိၣ်ဝဲဒၣ်န့ၣ် ကအိၣ်ဝဲဒၣ်ပှၤ2000ဃၣ်ဃၣ်နီၤ. ဒီးပှၤ2000ဃၣ်ဃၣ်အဃိန့ၣ် နကတ့ထီၣ်န့ၢ်လီၤအဝဲ မတၤလဲၣ် အဝဲဒၣ်အဒဲဖိထီၣ်300ဒီးန့ၣ်တကူဘၣ်နီၤ. ပှၤ2000န့ၣ်ဒီး ပှၤနီၣ်ဂံၢ်ဟံၣ်ဖိဃီဖိတဖျၢၣ်န့ၣ် ပှၤယဲၢ် ဒွးလၢ50နီၤ, နမ့ၢ်စးလၢ50ဒီး ကဘၣ်မ့ၢ်ဝဲလၢ400မးနီၤ, ယဲၢ်ဂၤမးနီၤ. ပမၤလၢယဲၢ် ပပာ်ဖဲယဲၢ်ဂၤန့ၣ် တနီၤနီၤဒီးကအိၣ်ဂၤ 10 10 ဘျဲၣ်ယဲၢ်နီၤ. ကဲထီၣ်ဒဲဖိန့ၣ်ဒီး တၢ်တကူတယၢၤဘၣ် ဘၣ်ဆၣ်နာ်က့ဒီးဖဲ ကူဝဲန့ၢ်ဆိဝဲတမံၤမးနီၤ. အဝဲန့ၣ်န့ၣ် မ့ၢ်တၢ်မၤလၢအဂ့ၤတခါမးနီၤ, မၤစၢၤလိာ်သး ကဲပှၤကညီဖိနီၤ. ဒီးတၢ်ဒုးတၢ်ယၤဝံၤဆၢကတီၢ်န့ၣ် နကဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲမးနီၤ. ပှၤလၢစံၣ်သမံသ့ၣ်တဖၣ်န့ၣ် ပှၤလၢအမၤစၢၤတၢ်သ့န့ၣ်တမံၤ ကဘၣ်မၤစၢၤမၤသကိးမးနီၤ. ဒီးဘၣ်ဃးလၢတၢ်ထီၣ်ဆၢမၤစၢၤသ့ၣ်တဖၣ်န့ၣ်နီၤ, မ့ၢ်ဒၣ်လၢလီၢ်ကဝီၤဖိသ့ၣ်တဖၣ်ဒီးနီၤ အဃိန့ၣ် ဒဲလၢတၢ်ကသူၣ်ထီၣ်တၢ်ရဲၣ်တၢ်ကျဲၤန့ၣ် အဝဲဟဲခီဖျိဝဲဒၣ်လၢ CBO နီၤ. CBO န့ၣ် ကမ့ၢ်တၢ်ကရၢဖိလၢ မ့ၢ် NUG ဒီး တမ့ၢ်လၢပဒိၣ်ကရၢမးနီၤ, တၢ်ကရၢကရိဒီး KNU KNLA PC နီၤ, သ့ၣ်တဖၣ်ပာ်ဖှိၣ်ရဲၣ်ကျဲၤန့ၢ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. တကတီၢ်ဃီလၢတၢ်ကအံးထွဲကွၢ်ထွဲဝဲဒၣ် ပှၤလၢအိၣ်မှံဖိအဂီၢ်ဒုးနီၤ အိၣ်ထီၣ်စ့ၢ်ကီးဝဲဒၣ် ပှၤကွၢ်ထွဲတၢ်ဖိကမံးတံာ်တဖုနီၤ, တၢ်သူၣ်ထီၣ်ဘှီထီၣ်ဒီး ဒဲသ့ၣ်တဖၣ်အဂ့ၢ်န့ၣ် လီၢ်ကဝီၤ မ့ၢ်ဝံၤန့ၣ် တၢ်ရဲၣ်တၢ်ကျဲၤအိၣ်ထီၣ်ဝဲစ့ၢ်ကီးလၢကဒုးပာ်ဖျါဝဲဒၣ် ပှၤလၢအိၣ်မှံဖိဒဲကဝီၤဝဲအံၤန့ၣ်နီၤ, ကအိၣ်ဃုာ်ဝဲဒၣ်ဒီးကမံးတံာ်တဖၣ်အဂ့ၢ်န့ၣ် သ့ၣ်ညါဘၣ်လၢပှၤမၤစၢၤတၢ်အိၣ် ပှၤမၤ ပှၤအိၣ်လၢကမှံဖိအိၣ်န့ၣ်လီၤနီၤ. ပှၤမၤစၢၤပှၤအိၣ်လၢကမှံဖိနီၤ, ဒီးတ့ထီၣ်ဝဲတၢ်လီၢ်တၢ်ကျဲန့ၣ် ကပာ်ဆိဒဲကဝီၤတဘ့ၣ်အန့ၣ်မးနီၤ. တဘျီန့ၣ် ကအိၣ်ဝဲဒၣ်ဒီး တၢ်ဆါ စ့ဘ့ၣ်ကၣ်မးနီၤ, တၢ်ဟ့ၣ်လီၤကသံၣ်အချးမတၤ, တၢ်ကဘၣ်ပာ်န့ၢ်အီၤခဲလၢာ်နီၤ. ဒီးတၢ်ဆါဟံၣ်ဃီဒံးဒီး ဖဲန့ၣ်ဝ့ၢ်ပူၤဃီဒီး ကအိၣ်ဘူးဝဲမးနီၤ, မ့ၢ်မၠၣ်ဝတံၤဒီး မ့ၢ်ဆိဆိလၢဘၣ်လဲၣ်မ့ၢ်မၠၣ်ဝတံၤနီၤ, တၢ်မ့ၢ်မၠၣ်ဝတံၤဝ့ၢ်ပူၤလီၤမးနီၤ. ဖဲန့ၣ်ဝဲဒီးကဘၣ်ပာ်ဒီးကသံၣ်ဒၢး စ့ဘ့ၣ်ကၣ်စ့ၢ်နီၤ, အံးထွဲကွၢ်ထွဲမူနီၤ ပာ်ဖျါဝဲဒၣ်န့ၣ်လီၤနီၤ. ဒီးတၢ်ကစီၣ်န့ၣ် ကြၢးလၢသ့ၣ်ညါယတဲမ့ၢ်သရၣ်မၤတၢ်ကစီၣ်န့ၣ် ပဝဲဒၣ်ပှၤဒိၣ်ခၢၣ်သဲးဖိန့ၣ် တအိၣ်ထဲလၢဒဲကဝီၤဘၣ်မးနီၤ, လၢထံလီၢ်ကီၢ်ပူၤန့ၣ် အိၣ်သလံသကုၤဆးဒးနီၤ, ကွၢ်တၢ်ဒုးကဲထီၣ်လီၢ်ကဝီၤန့ၣ် ခဲအံၤလၢဖၣ်ပူၣ်တပၤနာ်က့န့ၣ် တဲပှၤအံးထွဲကွၢ်ထွဲလၢသ့ၣ်တဖၣ်န့ၣ် နၢ်ဟူလၢပှၤတဲဝဲ အမ့ၢ်ဟးထီၣ်မ့ၢ်လဲၤလၢအိၣ်တၢ်လီၢ်ပူၤန့ၣ် ပှၤဟ့ၣ်အခွဲးလံအနၢ်ဟူဘၣ်. ဖိဒိၣ်မုၣ်တဂၤန့ၣ် က့ၤကွၢ်ပၢ်မၤန့ၣ် ပှၤတပျဲဘၣ်နီၤ, မ့ၢ်ပျဲန့ၣ် ကဟဲက့ၤဖဲန့ၣ် တဘျီဒီးခဲအံၤန့ၣ် နၢ်ဟူဒီးလၢတဲပှၤပျဲလံအဆၢကလုၢ်မး ယကွၢ်န့ၣ် တၢ်မ့ၢ်ပျဲဃီန့ၣ် တၢ်ကဟဲထီၣ်အိၣ်ဒီးပှၤလၢသီၣ်လဲၤထါယၤမးနီၤ, မၤဘၣ်နီၤ. တဂၤလၢနမ့ၢ်ဖီၣ်နၤခါဒီးဘၣ် ဘူးတံၢ်ဆွေမျိုးဒီး ဘၣ်အံးထွဲကွၢ်ထွဲလိာ်သးမးနီၤ. အန့ၣ် တမ့ၢ်ထဲပှၤကလုာ်ဘၣ် ပဆွေမျိုးန့ၣ် ဘၣ်ကွၢ်ဆၢကဲခဲလၢာ်လီၤနီၤ. တၢ်စုလံကၢန့ၣ်အဃိန့ၣ် အဝဲဒၣ် တၢ်တဖၣ်န့ၣ် မ့ၢ်တဲန့ၣ် ဘၣ်ဒိဒီးကစၢ်သးကန့ၣ် လၢဝဲဒၣ်လၢညါန့ၣ် ပ ထဲတုၤညါတအိၣ်ဘၣ်န့ၣ် ခဲအံၤန့ၣ် တၢ်ကီတၢ်ခဲန့ၣ် ဒိၣ်လၢညါဒံးနီၤ. လၢညါန့ၣ် မ့ၢ် ဒ်သိးမ့ၢ်ပယီၤန့ၣ် ပယီၤအိၣ်လၢဖၣ်ပူၣ်န့ၣ် ပတဲပယီၤထီၣ်လံန့ၣ် ပစံၣ်ဘၣ်ကလံမးနီၤ. ကၠီကၠံခဲအံၤန့ၣ် အိၣ်ဖဲခီၣ်ထံးလီၤန့ၣ် မၤက့ၤတဘၣ်ဘၣ်နီၤ. ကဘၣ်ဃူလိာ်သးဒီး ဖဲမၤသ့န့ၣ် ဘၣ်မၤစၢၤလိာ်သးလီၤနီၤ. ဒီးတၢ်ကစီၣ်ခဲလၢာ်န့ၣ် ကအိၣ်ဝဲပှဲၤဒၣ်နီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လၢကီ မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.